ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါအံၤဒ်ထံၣ်လိာ်ကဒီးသးလၢတၢ်ကစီၣ်ကဒီးလံ. တနံၤညါအံၤ တၢ်ကစီၣ်တၢ်ဂ့ၢ်တၢ်ကျိၤအီၤဒုန့ၣ်နီၤ အဝဲဒၣ် အိၣ်ဝဲဒၣ်တၢ်ဒုးကစီၣ်ဒုးအိၣ်ယ့နီၤ, ဒီးအဝဲဒၣ်ကမျၢၢ်တၢ်သံတၢ်ပှၢ်ဒုးအါထီၣ်ကဒီးလံမ့ၢ်နီၤ. အဃိန့ၣ် အဝဲတၢ်ကစီၣ်တၢ်ဂ့ၢ်တၢ်ကျိၤအီၤဒုန့ၣ် အဝဲတဟါညါဒုးအိၣ်ဝဲဒၣ်သၢပတီၢ်. သနာ်က့တၢတခါန့ၣ် ကမ့ၢ်ဝဲဒၣ်တၢ်လဲၤနုာ်လီၤခးဝဲဒၣ် သုးမီၤစိရိၤ တၢ်လီၢ်တတီၤလၢညီနုၢ်ထီဘိယတဲလီၤမ့ၢ်နီၤ, ဖဲလၢသုးက့တၢ လၢအမ့ၢ်ဝဲဒၣ် သထိၣ် ဘံလ့ဒီးကၠဲၣ်ထိၣ် sorry ဘံလ့ဒီးကၠဲၣ်ထိၣ်အဘၢၣ်စၢၤမ့ၢ်နီၤ. ခီပညီန့ၣ် ဖဲသးတဒါန့ၣ် ပှၤလဲၤခးကဒီးလံမ့ၢ်နီၤ. တနံၤညါဒီး တၢ်ဒုးတဘျီအံၤလၢသုးက့တၢဘျီဝဲအံၤန့ၣ်နီၤ ခံခီခံကပၤလၢတၢ်ဘၣ်ဒိဘၣ်ထံးအိၣ်ဝဲ, ဒီးသုးမီၤစိရိၤတၢ်ခးကဒါကျိဖးဒိၣ်န့ၣ် ကမျၢၢ်တၢ်ဘၣ်ဒိဘၣ်ထံးအိၣ်ကဒီးဝဲတခါ, ဒီးတၢ်ကစီၣ်လၢအဝဲတခါန့ၣ် ကမ့ၢ်ဝဲဒၣ်လၢသုးက့ဃုပူၤန့ၣ်နီၤ ပသ့ၣ်ညါဝဲဒၣ်လၢ အဝဲသုးမီၤစိရိၤနီၤ တၢ်ခးလီၤကျိဖးဒိၣ်အံၤ ဘၣ်သံဝဲဒၣ်ကညီကမျၢၢ်အသီတဂၤကဒီးလံမ့ၢ်နီၤ. ဒီးတၢ်ဂ့ၢ်ဒီးအဝဲန့ၣ် တၢ်ကဲထီၣ်သးလၢဝ့ၢ်ရီကီၢ်ဆၣ်မ့ၢ်နီၤ လၢသုးက့ဃုတပၤတၢ်ဂ့ၢ်တခါ, ဒီးသုးမီၤစိရိၤ ခးသံဝဲဒၣ် PDF သုးဖိဃိးဂၤ ဖဲအထီၣ်တၢ်သိၣ်လိဝံၤက့ၤကဒါဆၢကတီၢ်မ့ၢ်နီၤ, ထီၣ်တၢ်သိၣ်လိက့ၤလၢကျဲခါန့ၣ် သုးမီၤစိရိၤအိၣ်ခိးခးလၢကျဲဒီးသံဝဲဒၣ်ကလဲၤဃိးဂၤလၢကါပူၤတၢ်ဂ့ၢ်တခါ, ဒီးနံၣ်ဃုာ်ဒီးစုကဝဲၤမ့ၢ်နီၤ ဘၣ်ဒီးခွံဂၤနီၤ. ဒီးအဝဲတခါန့ၣ်န့ၣ် လၢတၢ်ကဲထီၣ်သးလၢသုးက့ခံကပၤ လၢတီအူကီၢ်ရ့ၣ်န့ၣ် သုးမီၤစိရိၤကလံၤတၢ်ဒီသဒၢဝဲၤကျိၤ အခီပညီန့ၣ် လေကြောင်းကာကွယ်ရေးတပ်နီၤ ဗိုလ်မှူးကြီးလၢအမ့ၢ်ဝဲယဲၢ်နၤန့ၣ် အဝဲ PDF ခးသံအီၤလံမ့ၢ်နီၤ တၢ်ဂ့ၢ်တၢ်ကျိၤတခါ. ပကလဲၤဝဲဒၣ်တၢ်ဂ့ၢ်တၢ်ကျိၤ အိၣ်ဝဲဒၣ်သၢပတီၢ်လွံၢ်ပတီၢ်မ့ၢ်နီၤ, သၢပတီၢ်လွံၢ်ပတီၢ်ဒီးပကပာ်ဖှိၣ်တခါဃီနီၤ. သနာ်က့တၢ်ဂ့ၢ်တၢ်ကျိၤလၢတၢ်ကစီၣ်လၢအဂၤလၢကမျၢၢ်လၢ တၢ်လီၢ်ဂၤတသံဒီဒူၣ်ညါနီၤ ဖးနတဲတလၢာ်လၢၤဘၣ်ဒီပုၢ်ဒီဝဲၢ်တနံၤတနံၤန့ၣ် ထဲဒၣ်လၢပှၤလုၢ်ထၢစရီလၢာ်န့ၣ် မ့ၢ်တဲလၢတၢ်ကတိၤလၢအလၢာ်န့ၣ် ကိးမုၢ်နံၤဒဲးဃၣ်ဃၣ်န့ၣ် လၢပကညီဖိအကျါဒၣ်လဲာ်ခဲလၢဒူဖိသဝီဖိအကျါန့ၣ် တၢ်သံတၢ်ပှၢ်အိၣ်ထီၣ်ကိးမုၢ်နံၤလီၤမ့ၢ်နီၤ. ခီဖျိလၢသုးမီၤစိရိၤသူဝဲဒၣ်တၢ်စုဆူၣ်ခီၣ်တကးလၢတၢ်မၤဝဲဒၣ်ကျိဖးဒိၣ်အဃိန့ၣ်လီၤ. ပကလဲၤဝဲဒၣ်လၢတၢ်ကစီၣ်တၢ်ဂ့ၢ်တၢ်ကျိၤဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢ်ဂ့ၢ်တၢ်ကျိၤန့ၣ် အဝဲတၢ်ဂ့ၢ်တၢ်ကျိၤခိၣ်တီန့ၣ်မ့ၢ်ဒီးဒ်အံၤမ့ၢ်နီၤ. တၢ်ကစီၣ်တၢတခါန့ၣ် KNU ဒူသထူကီၢ်ရ့ၣ် ဘံလ့ကီၢ်ဆၣ်နီၤ KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤ ဘံလ့ကီၢ်ဆၣ်အပူၤနီၤ သပ့ၤနံၤသဝီကပၤနီၤ လၢမ့ၢ်ဝဲဒၣ်သးတဒါ လၢခီပညီန့ၣ် သးတဒါန့ၣ် အတၢ်ကဂၢၢ်ဃီၤသးန့ၣ် အိၣ်ဝဲဒၣ်လၢဘံလ့ဒီး ကၠဲၣ်ထိၣ်အဘၢၣ်စၢၤဖဲန့ၣ်မ့ၢ်နီၤ. အဝဲသးပှၤတိၤထးဝဲန့ၣ် ပှၤကသ့ၣ်ညါလီၤမ့ၢ်နီၤ ပှၤလၢအိၣ်ဖဲတၢ်လီၢ်ဟီၣ်ကဝီၤဖဲန့ၣ်သ့ၣ်တဖၣ်နီၤ. သုးမီၤစိရိၤလၢအဟဲဆီလီၤတ့ၢ်အသးဖဲအံၤသ့ၣ်တဖၣ်န့ၣ် အိၣ်တ့ၢ်ဖးယံာ်လံ ခဲအံၤန့ၣ် အသ့ၣ်ဟဲဆီလီၤအါထီၣ်က့ၤဝဲအသုးသ့ၣ်တဖၣ်ဒီးအတၢ်သမံသမိးအလီၢ်ဂ့ၤ အကြဲးဖဲဖဲန့ၣ်န့ၣ် KNLA သုးက့ 1 သုးပာ်ဖှိၣ်တဖၣ်နုာ်လီၤခးဝဲဒီး တၢ်ကဲထီၣ်သး နုာ်လီၤခးဝဲဒၣ်န့ၣ်လီၤ. တဲဝဲဒၣ်တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲ လါမ့ၤ 31 သီ လၢကညီကီၢ်ဒီးကမ့ၢ်လၢမဟါကတနံၤတနံၤညါဒီးခီလီၤဝဲဒၣ်လၢ လါယူၤထီၣ် 1 သီမ့ၢ်နီၤ, မ့မ့ၢ်လၢပအိၣ်ဒီးမ့ၢ်ဒၣ် 31 သီနံၤလီၤမ့ၢ်နီၤ. အဝဲလၢကီၢ်မုၢ်နုာ်တပၤန့ၣ် လါမ့ၤ 31 သီ 2023 ဂီၤခီ 6 နၣ်ရံၣ်အဆၢကတီၢ်နီၤ သုးမီၤစိရိၤလၢအဂံၢ်အဘါကအိၣ်ဝဲဒၣ် 26 ဂၤဖဲန့ၣ်နီၤ လၢအအိၣ်ဆီလီၤသးဖဲတိၤထးနီၤ ဒီးခီပညီသးတဒါန့ၣ်မ့ၢ်နီၤ လၢအအိၣ်ဝဲဒၣ်ဖဲတၢ်သမံသမိးတြဲၤ ဂ့ၤတၢ်လီၢ်စခါဖဲန့ၣ် KNLA ဒီးသုးရ့ၣ်သုးကျိၤ အပှၤသ့ၣ်တဖၣ်ပာ်ဖှိၣ်ထီၣ်သးဒီး လဲၤနုာ်လီၤခးဝဲဒၣ်န့ၣ်လီၤ. တၢ်ဒုးကတီၢ်တၢ်ခးလိာ်သးယံာ်ဝဲဒၣ်ခံခီခံကပၤလဲၣ်န့ၣ် တၢ်ခးလိာ်သးယံာ်ဝဲဒၣ်တခီနၣ်ရံၣ် ဝံၤအလီၢ်ခံဒီး အဝဲပကတဲလၢ KNLA ဒီးသုးပာ်ဖှိၣ်တကပၤန့ၣ် ဘၣ်ဂုၤက့ၤအခံမ့ၢ်နီၤ. လၢတၢ်ဒုးကတီၢ်ဘျီဝဲအံၤန့ၣ် သုးမီၤစိရိၤတကပၤန့ၣ် တၢ်သ့ၣ်ညါဝဲဒၣ်လၢဘၣ်ဒိဝဲဒၣ်ခံဂၤစ့ၢ်ကီး, ဒီးလၢ KNLA သုးက့ 1 သုးပာ်ဖှိၣ်တကပၤစ့ၢ်ကီး ဘၣ်ဒိဝဲဒၣ်ခံဂၤန့ၣ်လီၤ. သနာ်က့န့ၣ် တၢ်ဘၣ်အိၣ်တၢ်ဘၣ်ယိၣ်ဘၣ်နီၤ ပကဲဒၣ်ဒ်န့ၣ် လၢတၢ်ဒုးတၢ်ကဲထီၣ်သးဒ်အံၤအဃိနီၤ ဝ့ၢ်တကူၣ်ဆူမီၣ်လမၠဲၣ်သိလ့ၣ်အကျဲမုၢ်ခိၣ် ဘံလ့ဒီးကၠဲၣ်ထိၣ်တကပၤန့ၣ် အဝဲဝ့ၢ်တကူၣ်ဆူမီၣ်လမၠဲၣ်သိလ့ၣ်အကျဲမုၢ်ခိၣ်န့ၣ် သိလ့ၣ်လၢအလ့ၣ်လိၤက့ၤထီၣ်လၢလဲၤတၢ်လၢပနံာ်တၢ်ကၤ ကမျၢၢ်ဒိးလဲသ့ၣ်တဖၣ်န့ၣ် သုးမီၤစိရိၤကးတံာ်ဝဲဒၣ်ဒီး သမံသမိးဝဲသိလ့ၣ်သ့ၣ်တဖၣ်ဖဲ ကၠဲၣ်ထိၣ် အဝဲကျဲဟးထီၣ်တကပၤန့ၣ်လီၤ. ဒီးသိလ့ၣ်ကတၢၢ်ထီၣ်ဝဲဖဲန့ၣ် ကအိၣ်ဝဲခိၣ် 100 ဘျဲၣ် ခီဖျိတၢ်ဒုးကဲထီၣ်ဝဲဒၣ်လၢဂီၤခီ 6 နၣ်ရံၣ်အဃိန့ၣ်လီၤ. ဖဲလၢ အဝဲလါမ့ၤ 31 သီ 2023 ဂီၤခီ 8 နၣ်ရံၣ်အဆၢကတီၢ်န့ၣ် တၢ်အိးထီၣ်က့ၤဝဲဒၣ်သိလ့ၣ်သ့ၣ်တဖၣ်ဒီး သိလ့ၣ်သ့ၣ်တဖၣ်န့ၣ် တၢ်ပျဲလၢတၢ်လ့ၣ်လိၤက့ၤထီၣ်အိၣ်ဝဲဒၣ်အဃိ လ့ၣ်လိၤက့ၤထီၣ်ကဒါဝဲဒၣ်န့ၢ်ဝဲဒၣ်န့ၣ်လီၤ. လ့ၣ်လိၤကဒါဝဲဒၣ်န့ၣ်လီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် တကးဒံးဘၣ်နီၤ ဖဲဘံလ့တိာ်ထးအံၤနီၤ စးထီၣ်လၢသုးမီၤစိရိၤ အဝဲဟံးထီၣ်တၢ်စိတၢ်ကမီၤဝံၤအလီၢ်ခံန့ၣ် အဝဲတၢ်အတၢ်လီၢ်တၢ်ကျဲလၢဟဲဆီလီၤဝဲဂ့ၤသ့ၣ်တဖၣ်ဖဲဖဲ တၢ်တဒါနီၤ လၢအဝဲဒၣ်ဘံလ့ဒီးကၠဲၣ်ထိၣ်ဘၢၣ်စၢၤဖဲဖဲန့ၣ်နီၤ ဘၣ်တၢ်လဲၤနုာ်လီၤခးအီၤ စဲးပြဲးအီၤထီဘိ ဒီးသုးမီၤစိရိၤတဖၣ်စ့ၢ်ကီး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ထီၣ်ဝဲဒၣ်ထီဘိစ့ၢ်ကီးန့ၣ်လီၤ တဲဝဲဒၣ်မ့ၢ်နီၤ. ဒီးလၢတၢ်ဂ့ၢ်တၢ်ကျိၤဝဲတခါန့ၣ် ဖဲလါမ့ၤ 31 သီ ဂီၤခီ 9 နၣ်ရံၣ်အဆၢကတီၢ်ဒၣ်လဲာ်နီၤ လၢကၠဲၣ်ထိၣ်ကီၢ်ဆၣ်အပူၤနီၤ လၢကိးဒၣ်လၢဘိကါနီၤ ဘံကါနီၤ ဘံကါ တ သုးမီၤစိရိၤကျိဖးဒိၣ်ဝဲၤကျိၤမ့ၢ်နီၤ ကိးလၢပံကၤနီၤ သုးမီၤစိရိၤကျိဖးဒိၣ်ဝဲၤကျိၤန့ၣ် ခးဝဲဒၣ်ကျိဖးဒိၣ်ဆူသဝီပူၤဒီး လီၤတဲာ်ဝဲဒၣ်လၢ အဝဲဒၣ် လါလၢကူသဝီပူၤနီၤ လါလၢကူသဝီပူၤအဃိ ဘၣ်ဒိဝဲဒၣ်သဝီဖိဃုဂၤစ့ၢ်ကီးန့ၣ်လီၤ. လၢနံၤဝဲန့ၣ် ဒီးသနာ်က့န့ၣ် သဝီဖိလၢအကျါလၢဖိသၣ်လၢပၢ်ဝဲကျါတဂၤန့ၣ် ဘၣ်ဒိဝဲနးဒီးတၢ်ဘၣ်ယိၣ်အိၣ်ဝဲဒၣ်လၢတၢ်သံပတီၢ်န့ၣ်လီၤ တဲဝဲဒၣ်မ့ၢ်နီၤ. ဒီးဖဲလါမ့ၤ 31 သီ 2023 နံၣ် ကၠဲၣ်ထိၣ်နီၤ ဝ့ၢ်ကျဲဟးထီၣ်တပၤဖဲတဒါဖၠူၣ်န့ၣ်နီၤ ကဘၣ်ဝဲဒၣ်ဖဲ 8 နၣ်ရံၣ်နီၤ ဖဲလၢခီ ဂီၤခီ 6 နၣ်ရံၣ် တၢ်ဒုးကဲထီၣ် 8 နၣ်ရံၣ်ဖဲန့ၣ်စ့ၢ်ကီးန့ၣ်မ့ၢ်နီၤ ဖဲန့ၣ်သုးမီၤစိရိၤန့ၣ် အစံးဝဲဒၣ်ကါဒီးသမံသမိးဝဲဒၣ်ပှၤကါသ့ၣ်တဖၣ် နုာ်လီၤစံးဒၣ်တုၤဒၣ်လဲာ်လၢနီၤ အဝဲဒၣ်ပှၤဆါအီၣ်ဆါဝဲဒၣ်မ့ၤစဲသ့ၣ်တဖၣ်ပူၤန့ၣ်လီၤ. အဝဲန့ၣ်တၢ်ကဲထီၣ်သးလၢသုးက့တၢတပၤ တၢ်ဒုးလၢကဲထီၣ်သးလၢလါမ့ၤ 31 သီ 2023 နံၣ် ဖဲကၠဲၣ်ထိၣ်ဒီးဘံလ့အဘၢၣ်စၢၤတိၤစၢဃီၤသးလၢမ့ၢ်ကတိၤထးန့ၣ် တၢ်ဒုးကဲထီၣ်ဝဲဖဲန့ၣ် တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ဒီးတအိၣ်နီတပၤဘၣ်သနာ်က့ တၢ်ဘၣ်ဒိဘၣ်ထံးအိၣ်ထီၣ်ဝဲခံခီခံကပၤလၢာ်န့ၣ်လီၤ. တၢ်ဘၣ်ဒီးတၢ်တီၤန့ၣ် ပှၤလဲၤမၤတၢ်အီၤန့ၣ် ဘၣ်ယၤလၢယတဲလီၤတၢ်ကစီၣ်အပူၤအံၤန့ၣ် ထီၣ်ဘးဘၣ်ယၤဘျီလၢအဆံလံမ့ၢ်နီၤ ပှၤလဲၤမၤတၢ်အီၤဘျီလၢအဆံလီၤ ကစၢ်န့ၣ်ဒွးလိာ်သးဘၣ်ယဲၢ် အဃိန့ၣ် အဝဲသ့ၣ်အီၤဒီး တကတီၤသးချုးအီၤဒီး နလဲၤဒုးတၢ်ကျိဒုးနခးယၤခးသးဒုးနီၤ တၢ်လၢကျိဒုးနခးထီၣ်အပျီခိၣ်ဒီးတခဲထီၣ်လၢ I love you ဒိၣ်ဒိၣ်ဘၣ်နီၤ အိၣ်လၢသံးဒဲးလးဒီးသံးဒဲးလးဒဲးလီၤနီၤ မ့ၢ်ဘၣ်တသံနီၤ မ့ၢ်တဘၣ်တဘၣ်ဒိယဲလီၤမ့ၢ်နီၤ. ပကလဲၤဒီးလၢတၢ်ကစီၣ်လၢခံခါတခါမ့ၢ်နီၤ သုးမီၤစိရိၤခိးခးဝဲဒၣ် အဝဲသုးမီၤစိရိၤခးသံဝဲဒၣ် ကမျၢၢ်ဖဲသုးက့ဃုနီၤ ခးသံဝဲဒၣ်ကမျၢၢ်အသီတဂၤဖဲသုးက့ဃု တၢ်ပကဒီးနီၤ ကမ့ၢ်ဝဲဒၣ်မတၤတဂၤဘူးတံၢ်လဲၣ်နီၤ ဒီပုၢ်ဒီဝဲၢ်နီၤ ယဆိကမိၣ်ဒီးအါဒံအါဂၤဒီး ကမ့ၢ်ဘူးတံၢ်တဂၤဂၤမ့ၢ်နီၤ သနာ်က့ဒီး မ့ၢ်ခွံတလၢ်ဘၣ်ဖုးမ့ၢ်နီၤ တၢ်ကဲထီၣ်သးန့ၣ်မ့ၢ်ဒ်အံၤနီၤ KNU ဒူပျၢ်ယၤကီၢ်ရ့ၣ် ဝ့ၢ်ရီကီၢ်ဆၣ်မ့ၢ်နီၤ ဝ့ၢ်ရီကီၢ်ဆၣ်နီၤ ဝ့ၢ်ရီကီၢ်ဆၣ် KNLA သုးက့ဃု တၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် အောင်သပြေသဝီနီၤ အောင်သပြေနီၤ အောင်သပြေနီၤ အောင်သပြေသဝီပူၤ သုးမီၤစိရိၤလၢအအိၣ်ဟဲဝဲဒၣ်လၢ သၢဖၠူစယၣ်တကပၤလၢအမ့ၢ်ဝဲဒၣ် စကခ 19 စုဒုၣ်စုတီၤဖီလာ် ခလရ အဝဲ ခလရ နီၤ sorry ခလရ 591 သုးရ့ၣ်အပှၤသ့ၣ်တဖၣ်အံၤန့ၣ် ဖဲလါမ့ၤသီ 30 2023 ဂီၤခီ 9 နၣ်ရံၣ် မံးနံး 30 အဆၢကတီၢ်န့ၣ် တၢ်ဃိထံက့ၤတၢ်ဂ့ၢ်ဝဲအံၤဒီး တၢ်ကဲထီၣ်သးန့ၣ်လၢ လါမ့ၤသီ 30 မ့ၢ်လၢတဟါန့ၣ်မ့ၢ်နီၤ 2023 ဂီၤခီ 9 နၣ်ရံၣ်တခီအဆၢကတီၢ်န့ၣ် အဝဲခးလီၤဝဲဒၣ်ကျိဖးဒိၣ်တဖၣ်ဆူသဝီပူၤ ကမျၢၢ်အိၣ်ဆိးတၢ်အလီၢ်အဃိ ကျိဖးဒိၣ်လီၤတဲာ်ဝဲဒၣ်လၢ အောင်သပြေသဝီပူၤဒီး ဖဲဝ့ၢ်ရီကီၢ်ဆၣ်န့ၣ် ဒီးဘၣ်သံဝဲဒၣ် စီၤမီစၣ်သွ့နီၤ ကိးဒၣ်စီၤမီစၣ်သွ့နီၤ အိၣ်ဝဲဒၣ် 51 နံၣ်နီၤ အပၢ်န့ၣ်မံၤလၢ စီၤအညါ စီၤအညါ ဒီးအမိၢ်န့ၣ်မံၤလၢနီၢ်ဒ့စီနီၤ အမိၢ်နီၢ်ဒ့စီနီၤ အမိၢ်န့ၣ်မံၤလၢနီၢ်ဒ့စီ ဒီးအဖိခွါအံၤန့ၣ် အိၣ်ဝဲဒၣ် 51 နံၣ်န့ၣ် အဝဲဘၣ်သံဝဲဒၣ်ဖဲကျိဖးဒိၣ်လီၤတဲာ်ဝဲဒၣ်လၢအဟံၣ်ပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် လၢဒူပျၢ်ယၤကီၢ်ရ့ၣ် ဝ့ၢ်ရီကီၢ်ဆၣ် လၢ အောင်သပြေနီၤ အောင်သပြေသဝီနီၤ လၢအမ့ၢ်ဝဲ KNLA သုးက့နီၣ်ဂံၢ်ဃု တၢ်ပၢဟီၣ်ကဝီၤတပၤန့ၣ်လီၤ. ဆၢကတီၢ်ခဲအံၤ သုးမီၤစိရိၤသ့ၣ်တဖၣ်မၤဝဲဒၣ်တၢ်စုဆူၣ်ခီၣ်တကးလၢကမျၢၢ်တဖၣ်အဖီခိၣ်ဒ်အံၤအဃိ တဘိယူၢ်ဃီအဃိ ကမျၢၢ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဖှီၣ်တၢ်နး တၢ်ဖှီၣ်တၢ်ယာ်သ့ၣ်တဖၣ် ဟံၣ်ဃီသ့ၣ်တဖၣ်ဘၣ်ဟးဂူာ်ဟးဂီၤ တၢ်အီၣ်တၢ်အီ တၢ်ဖီအီၣ်ဖီအီလီၢ်အကျဲ ဒ်မ့ၢ်သပၢၤနီၣ်ဒိသ့ၣ်တဖၣ်ဘၣ်ဟးဂူာ်ဟးဂီၤဒီး ဘၣ်ကဲထီၣ်ဝဲဒၣ် တၢ်တတၢတနါ တၢ်ဖှီၣ်တၢ်ယာ်တုၤအိၣ်ဝဲဒၣ်ကမျၢၢ်သ့ၣ်တဖၣ်လၢသုးမီၤစိရိၤတၢ်မၤထီဒါဝဲပှၤဂ့ၢ်ဝီခွဲးယာ်ထီဘိတဘိယူၢ်ဃီလၢ အဝဲဒၣ် ကညီဟီၣ်ကဝီၤပူၤအဂ့ၢ်န့ၣ်လီၤ. တဲဝဲဒၣ်ဒ်န့ၣ်. ပကလဲၤကဒီးလၢတၢ်ကစီၣ်လၢအသီတခါကဒီး ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်လၢအသီတခါကဒီးန့ၣ် သုးမီၤစိရိၤခးသံဝဲ PDF သုးဖိန့ၣ်ဃိးဂၤဒီး အဝဲဟံးန့ၢ်ဃုာ်ဝဲဒီးတၢ်စုကဝဲၤသ့ၣ်တဖၣ်နီၤ. တၢ်ကဲထီၣ်သးတၢ်လီၢ်န့ၣ် မ့ၢ်ဝဲဒၣ်လၢမကွ့ကီၢ်ခီနီၤ မ့လါကီၢ်ဆၣ်နီၤ လၢမ့လါကီၢ်ဆၣ် sorry မ့ၢ်နီၤ န့ၣ် အဝဲမ့လါကီၢ်ဆၣ်န့ၣ် အဝဲဒၣ် PDF သုးဖိဃိးဂၤသံဝဲဒၣ်ဒီး သုးမီၤစိရိၤန့ၢ်ဃုာ်ဝဲဒီးစုကဝဲၤနွံခိၣ်အဂ့ၢ်အကျိၤန့ၣ်လီၤ. တၢ်ကဲထီၣ်သးန့ၣ် မကွ့ကီၢ်ခီ မ့လါကီၢ်ဆၣ်ဒီး အဝဲ ဒိၣ်ကၣ်သဝီကပၤဖဲန့ၣ်မ့ၢ်နီၤ ကိးလၢဒိၣ်ကၣ်သဝီကပၤ PDF သုးဖိတဖၣ်လၢအဟဲဝဲဒၣ်လၢကါတခိၣ်နီၤ အခီၣ်ဖၣ်ဃုပၣ် အခီပညီန့ၣ် ကါတီမဲာ်ကါတီလၢၢ်ဘၣ်န့ၣ်မ့ၢ်နီၤ ခီၣ်ဖၣ်ဃုပၣ်နီၤ အဝါလွဲဘၣ်ယၤနီၤ အဝါပာ်လီၤဝဲဖဲန့ၣ် ဒီးပှၤသံကၠိၣ်ဒီး တၢ်န့ၣ်ပှၤသံကၠိၣ်ဒ်ပာ်လီၤတဘူၣ်ဘၣ်ဒီး ဝဲမ့ၢ်နီၤ အဝဲသံဝဲတဂၤတဂၤဒီး ပှၤန့ၢ်ဒီးကျိတဝၣ်မ့ၢ်နီၤ ကျိန့ၣ်ကျိဂ့ၤလီၤမ့ၢ်နီၤ အခီပညီတမ့ၢ်ကျိလၢအသ့ၣ်ကစၢ်တ့အီၤ ကျိလၢဟဲရီၤတက့ၢ်ဒီး ဒ်သိးအဝဲဒၣ် 16 AK ဘၣ်န့ၣ်မ့ၢ်နီၤ ဒုၣ်ဒါန့ၢ်ဝဲ တၢ်ကဲထီၣ်သးန့ၣ်မ့ၢ်ဒၣ်ဖဲလါမ့ၤ 29 သီ 2023 နီၤ ဂီၤခီ 8 နၣ်ရံၣ် မံးနံး 30 ဟါလီၤခီအဆၢကတီၢ်ဖဲဖဲန့ၣ်နီၤ သုးမီၤစိရိၤပှၤတဖၣ်ခိးခးဝဲဒၣ်လၢကျဲအဃိ အဝဲ PDF သုးဖိသံဝဲဒၣ်ဃိးဂၤဒ်လီၤ. PDF လၢအသံဃိးဂၤအံၤမ့ၢ်ဝဲဒၣ် PDF နီၤ သယဲၣ် အဝဲသယဲၣ်ကီၢ်ဆၣ် ကမၣ်ကီၢ်ဆၣ် မ့ ကိးဒၣ်မ့တိကီၢ်ဆၣ်တဖၣ် လၢ PDF သုးရ့ၣ်လၢအိၣ်ဆီလီၤသးကီၢ်ဆၣ်သ့ၣ်တဖၣ်န့ၣ် ပာ်ဖှိၣ်ထီၣ်သးဒီးလဲၤထီၣ်ဝဲဒၣ်ဂ့ၢ်ခီၣ်ထံးတၢ်မၤလိ ဝံၤဖဲအဝဲသ့ၣ်ဟဲက့ၤဆူ မ့လါကီၢ်ဆၣ်အခါ သုးမီၤစိရိၤ န့ၢ်ဘၣ်တၢ်ကစီၣ်လၢကျဲအဃိ လဲၤအိၣ်ခိးခးအဝဲသ့ၣ်န့ၣ်လီၤ. တဲဝဲဒၣ် အဝဲသ့ၣ်လဲၤထီၣ်ဝဲဒၣ်ဂံၢ်ခီၣ်ထံးတၢ်သိၣ်လိလၢသယဲၣ်ကီၢ်ဆၣ်ဝံၤ ဝဲဂ့ၤဂ့ၤဒီး တၢ်သိၣ်လိဖျိဝဲဒၣ်ဝံၤဒီး ဂံၢ်ခီၣ်ထံးတၢ်သိၣ်လိခီပညီန့ၣ် အခြေခံစစ်သည်တၢ်ပညာရေးမ့ၢ်နီၤ အဝဲသ့ၣ်လဲၤထီၣ်ဝဲဒၣ်ဂံၢ်ခီၣ်ထံးတၢ်သိၣ်လိ မၤလိသ့သးလၢခးကျိဒၣ်ဒီး ဃဲလီၤကျိထီကျိဒ်န့ၣ်ဝံၤဒီး အဝဲသ့ၣ်ဟဲက့ၤအခါန့ၣ် ဖဲသုးဖိတဖၣ်အံၤအိၣ်လၢတၢ်လီၢ်အတီၢ်ဒီးပာ်ဖှိၣ်အသးဒီးဟဲက့ၤအခါအဃိနီၤ အဝဲသ့ၣ်တၢ်သိၣ်လိဝံၤဒီး အဝဲသ့ၣ်ဟဲက့ၤအခါန့ၣ် အဝဲဘၣ်တၢ်ခးအဝဲသ့ၣ်ဖဲလၢကျဲအဃိနီၤ လၢအဝဲသ့ၣ်တၢ်သံဘျီဝဲအံၤ ပှၤသ့ၣ်တဖၣ်အံၤမ့ၢ်အမံၤဒ်လဲၣ်အသၣ်ဒ်လဲၣ်န့ၣ် လၢပတၢ်ကဆှၢဝဲဒၣ်စရီလၢအမိၢ်ပၢ်ဟံၣ်ဃီန့ၣ် တၢ်ဃုလီၤတံၢ်ဝဲတန့ၢ်ဒံးဘၣ်နီၤ ခီပညီပှၤတန့ၢ်ဝဲအကၠိၣ်ခဲလၢာ်ဒံးဘၣ်မ့ၢ်နီၤ ဒီးအဝဲဖဲဖဲန့ၣ် ပှၤလဲၤထၢန့ၢ်က့ၤဝဲအကၠိၣ်ဒီးန့ၢ်န့ၢ်တနီၤ သနာ်က့န့ၣ် သုးမီၤစိရိၤမၤဟးဂီၤဝဲတနီၤ တဲဝဲဒ်န့ၣ် ဒွဲၣ်အူဝဲမၤဟးဂီၤဝဲဒ်န့ၣ်မ့ၢ်နီၤ ဒီးအသုးတၢ်ကဃုသ့ၣ်ညါက့ၤဝဲလၢအသုးသရၣ်မ့ၢ်ဂ့ၤ အသုးရ့ၣ်သုးထံး အသုးရ့ၣ်သုးဒ့သ့ၣ်တဖၣ်ကဘၣ်ပာ်ဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤဝဲဒီးလၢခံတပတီၢ်န့ၣ် တၢ်ကလဲၤပတံထီၣ်ကဒီးဝဲဒၣ် ခီပညီကပာ်ဖျါထီၣ်က့ၤဝဲလၢအဝဲသ့ၣ်ဘူးတံၢ်ဆွေမျိုးန့ၣ်လီၤ. ဒီးတၢ်ခးဝဲဒၣ်သုးမီၤစိရိၤ အဝဲ sorry သုးမီၤစိရိၤခးဝဲဒၣ် PDF သိလ့ၣ်ကါတခိၣ်အံၤန့ၣ် ခီပညီန့ၣ်လၢကါဝဲန့ၣ် ကအိၣ်ဂၤ20ဘျဲၣ်တဲဝဲဒၣ် တနီၤန့ၣ် အတၢ်စံၣ်ပူၤဝဲ တနီၤန့ၣ်သံတီၢ်ဝဲဖဲန့ၣ်လီၤ. သံတီၢ်ဝဲဒၣ်လိၤလိၤန့ၣ်ဃိးဂၤ ဒီးသုးမီၤစိရိၤမၤန့ၢ်ဝဲကျိနွံခိၣ်လၢအမ့ၢ်ဝဲဒၣ် M16 နီၤ M16 န့ၣ်ဃုခိၣ် sorry M16 န့ၣ်ယဲၢ်ခိၣ် M50 တခိၣ် ဒီး AK-47 တခိၣ်မ့ၢ်နီၤ ခဲလၢာ်နွံခိၣ် ဒီးအချံအသၣ် ဒီးစုကွံာ်မ့ၣ်ပိၢ်သ့ၣ်တဖၣ်န့ၣ်လီၤ. ဒီးဖဲန့ၣ်အဆၢကတီၢ်တကးဒံးဘၣ်န့ၣ် ဖဲလါမ့ၤ31 သီနီၤ တၢ်ခးသးန့ၣ် တၢ်ကဲထီၣ်သးန့ၣ်လၢ 29 သီန့ၣ် ဖဲလါမ့ၤ31 သီ 2023 ဖဲတၢ်ကဲထီၣ်သးအလီၢ်န့ၣ် အစီၤစုၤယံၤဝဲကအိၣ်ဝဲတမံၤလၢ်န့ၣ် တၢ်ထံၣ်ကဒီးဝဲဒၣ်ပှၤသံအကၠိၣ်တဂၤန့ၣ် ဘၣ်ဒိဒီးကျိတဝၢ်ဒီတဂၤလၢာ်လီၤ. ဒီးအဝဲပိာ်ထီၣ်အုၣ်ထီၣ်လံအဃိသတးဒီး တၢ်တယာ်ဝဲလၢကမ့ၢ်စ့ၢ်ကီး PDF အပှၤစ့ၢ်ကီးန့ၣ်လီၤ. ဘၣ်ဆၣ်တၢ်ကဃိထံလီၤတံၢ်က့ၤဝဲဒၣ်န့ၣ်လီၤ. တၢ်ကဲထီၣ်သးန့ၣ်န့ၣ် မ့ၢ်ဒၣ်လၢမကွ့ကီၢ်ခီ မ့ၢ်လၢကီၢ်ဆၣ်နီၤ လၢတၢ်လီၢ်လၢမ့ၢ်ဝဲဒၣ်ဒ်သိးဝဲဒၣ် အဝဲသယဲၣ်နီၤ ကိးဒၣ်သယဲၣ်ကမၣ် မ့ၢ်တိၣ် အဝဲကီၢ်ဆၣ်န့ၣ်တဖၣ်မ့ၢ်နီၤ မ့ၢ်လၢကီၢ်ဆၣ်တဖၣ်န့ၣ်မ့ၢ်နီၤ မ့ၢ်လၢတဖၣ်န့ၣ်မ့ၢ်နီၤ တၢ်ကဲထီၣ်သးဖဲန့ၣ်န့ၣ်လီၤ. PDF သံဝဲဒၣ်ဃိးဂၤ ဘၣ်ယၤလၢတၢ်လီၢ်အိၣ်တတီၤန့ၣ် ပှၤထီၣ်ခးစခါမၤကနံၣ်တဖျၢၣ် PDF ဒီးပှၤဒွဲၣ်သံတချုးတဂၤအံၤ သနာ်က့ဖးတဝးလၢၤဘၣ်ဒီပုၢ်ဒီဝဲၢ်မ့ၢ်နီၤ. ပကလဲၤကဒီးဝဲဒၣ်လၢတၢ်ကစီၣ်လၢအလီၢ်ခံကတၢၢ်တခါလၢဘၣ်ထွဲဘၣ်ဃးဝဲဒၣ်လၢ သုးမီၤစိရိၤတၢ်ဒီသဒၢဝဲၤကျိၤ ဘၣ်ဃးကလံၤတၢ်ဒီသဒၢဝဲၤကျိၤ လေကြောင်းကာကွယ်ရေးတပ်နီၤ ဗိုလ်မှူးကြီး ယဲၢ်နံၣ် ဘၣ်တၢ်ခးသံအီၤလၢအိၣ်ဆီလီၤသးလၢတီအူကီၢ်ရ့ၣ်တၢ်ဂ့ၢ်တၢ်ကျိၤတခါအံၤန့ၣ် တၢ်ကစီၣ်န့ၣ် တၢ်ကွဲးလီၤဝဲဒ်အံၤမ့ၢ်နီၤ သုးမီၤစိရိၤကလံၤသုး တၢ်ဒီသဒၢဝဲၤကျိၤ သုးခိၣ်ယဲၢ်နံၣ် ဘၣ်တၢ်ခးသံအီၤ တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါမ့ၤ31 သီ 2023 ဟါခီ5 နၣ်ရံၣ် အဝဲတခီအဆၢကတီၢ်ဖဲဖဲန့ၣ်န့ၣ် ဖဲကျဲမုၢ်ခိၣ်နီၤ လၢအဝဲဒၣ် အဝဲတၢ် လၢမ့ၢ်ဝဲဒၣ်တီအူ ဒီးအဝဲဒၣ်ပကတဲလၢ လၢကွဲးဒၣ်ပဲခူတၢ်အံၤနီၤ ခီပညီန့ၣ် ပကိတၢ်အံၤမ့ၢ်နီၤ ပဲခူကီၢ်ခီ လၢတီအူဝ့ၢ်ဖဲန့ၣ် လၢ KNLA သုးက့နီၣ်ဂံၢ်ခံ တၢ်ပၢဟီၣ်ကဝီၤဖဲတီအူဝ့ၢ်ဖဲဖဲန့ၣ်န့ၣ် လၢကျဲနီၣ်ဂံၢ် လၢကျဲမုၢ်နီၣ်ဂံၢ်လၢအမ့ၢ်ဝဲဒၣ် 154 ကျဲမုၢ်နီၣ်ဂံၢ်154 လၢတီအူကီၢ်ရ့ၣ် တီအူဝ့ၢ် ဒီးအဝဲတၢၣ်နီၣ်ဂံၢ်ဃိးအတီတီဖဲဖဲန့ၣ်န့ၣ် သုးမီၤစိရိၤကလံၤတၢ်ဒီသဒၢဝဲၤကျိၤခိၣ်နီၤ လေကြောင်းကာကွယ်ရေးတပ် ဖဲ တီအူ ဖဲပဲခူကီၢ်ခီ တီအူဝ့ၢ် သုးနီၣ်ဂံၢ်1015 ဗိုလ်မှူး ယဲၢ်နံၣ်အံၤ အဝဲ ယဲၢ်နံၣ်အံၤ အဝဲမ့ၢ်ဝဲဒၣ် PDF အဝဲလၢအဖှဲးလၢကိးသးလၢ ရေတာရှည် PDF အပှၤသ့ၣ်တဖၣ်လၢအမ့ၢ်ဝဲဒၣ် သုးတး3501 အသုးဒ့ဃု အပှၤသ့ၣ်တဖၣ်န့ၣ် ခးသံဝဲဒၣ် သုးမီၤစိရိၤယဲၢ်နံၣ်အံၤန့ၣ်လီၤ. တဲဝဲဒၣ် ဒီးတၢ်ဂ့ၢ်တၢ်ကျိၤလၢတၢ်ခးသံဝဲအံၤန့ၣ် တဲဝဲဒၣ်ပှၤတဂၤအံၤန့ၣ် လဲၣ်ဒိၣ်မး တဲဝဲသုးမီၤစိရိၤအသုးခိၣ်ယဲၢ်နံၣ်တဂၤအံၤန့ၣ် ထီဘိန့ၣ် ဘၣ်ဆၣ်သနာ်က့ ပှၤဒိးန့ၢ်ဘၣ်အတၢ်ဂီၤမ့ၢ်နီၤ သနာ်က့လၢ တၢ်ဂီၤဒ်မ့ၢ်ခဲအံၤ data မ့ၢ်ယပာ်ကကြီတကြီအိၣ်ဒံးမ့ၢ်နီၤ ဝဲမ့ၢ်နီၤ သနာ်က့န့ၣ် အဝဲမံၤလၢယဲၢ်နံၣ်လီၤတံၢ်လံမ့ၢ်နီၤ ဖဲန့ၣ်န့ၣ် တဲဝဲဒၣ်ပှၤခိးန့ၣ် တဘျုးသီညါ ပှၤအိၣ်ခိးကွၢ်န့ၣ် ပှၤသးအုးလၢကကမၣ်လိာ်သးလၢပှၤမ့ၢ်မၤဂ့ၤကန့ၣ် ကဘၣ်သဝီဖိ အဝဲတကးဝဲသုး uniform နီတဘျီ အဝဲလ့ၣ်လိၤဝဲလၢကမျၢၢ်ကူကၤလီၤ. ဘၣ်ဆၣ်သနာ်က့န့ၣ် ပှၤကွၢ်ဟုၣ်အီၤပှဲၤထီၣ်ဝဲဒၣ်နွံသီတီၢ်ပူၤမး လီၤတံၢ်လံ ဒီးလီၤတံၢ်လံဒီး ဖဲအဝဲဟဲဒၢးဝဲစကဲး ထီဘိလ့ၣ်လိၤက့ၤထီၣ်ဝဲန့ၣ် ဖဲကျဲမုၢ်နီၣ်ဂံၢ်154 တၢၣ်နီၣ်ဂံၢ်ဃိးကပၤ လၢအဝဲဒၣ် အဝဲတီအူဝ့ၢ်ဖဲဖဲန့ၣ်မ့ၢ်နီၤ အဆၢကတီၢ်ဖဲဖဲန့ၣ်ဒီး အဝဲဒၣ် ရေတာရှည် PDF ပှၤသ့ၣ်တဖၣ်န့ၣ် လဲၤသဲးက့ၤအီၤဖဲန့ၣ် ပှၤခးသံဝဲဒၣ် အဝဲန့ၣ် သုးမီၤစိရိၤတၢ်ဒီသဒၢဝဲၤကျိၤခိၣ်လၢအိၣ်ဆီလီၤသးလၢ အဝဲကလံၤတၢ်ဒီသဒၢဝဲၤကျိၤခိၣ်မ့ၢ်နီၤ ခီပညီတၢ်လၢကလံၤတၢ်ဒီသဒၢဝဲၤကျိၤန့ၣ် ခီပညီဒ်သိးလၢ လံာ်တၢ်စခါမ့ၢ်ဂ့ၤ ဒ်သိးပှၤမ့ၢ်ဟဲမၤမ့ၢ် အဝဲသ့ၣ်ကဘၣ်တြီဆၢဝဲဒ်န့ၣ်ဖိစၢ်မ့ၢ်နီၤ ဒ်န့ၣ် အဝဲပှၤအခိၣ်ဂၤ ယဲၢ်နံၣ်န့ၣ် ဘၣ်တၢ်ခးသံအီၤဖဲန့ၣ်န့ၣ်လီၤ. ဘၣ်တၢ်ခးသံအီၤဖဲ လါမ့ၤ31 သီ 2023 ဟါလီၤခီ5 နၣ်ရံၣ်တခီအဆၢကတီၢ်န့ၣ်လီၤ. ဒီပုၢ်ဒီဝဲၢ်တၢ်ကစီၣ်တဟါယဲဒ်မ့ၢ်ဒၣ်ထဲလီၤမ့ၢ်နီၤ တၢ်ကစီၣ်လၢအဂုၤအဂၤလီၤ တူၢ်လိာ်ဆီလၢဒိၣ်ဒိၣ်မုၢ်မုၢ်တအိၣ်ဒံးဘၣ်. သနာ်က့ဒီး တၢ်ဂ့ၢ်တၢ်ကျိၤန့ၣ် ဒ်တၢ်အိၣ်သးဒီးဟဲပာ်ဖျါန့ၣ် ဒီပုၢ်ဒီဝဲၢ်န့ၣ်လီၤ. ဆိကမိၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢယတဲလီၤသ့ၣ်တဖၣ် ဒီပုၢ်ဒီဝဲၢ်တနီၤနီၤဒီး ကသ့ၣ်ညါဝဲလံ ကနၢ်ပၢၢ်ဝဲဒီးကအိၣ်လံ မ့ၢ်တလၢတပှဲၤဘၣ်စ့ၢ်ကီးဒီးဃ့ကညးဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. အဝဲမ့ၢ်တၢ်ကဲထီၣ်သးလၢတနံၤညါအံၤ တၢ်ကစီၣ်သ့ၣ်တဖၣ်လၢမ့ၢ်ဝဲသုးက့တၢ သုးက့ခံ သုးက့ဃု ဒီးပကတဲမးလၢအဝဲဒၣ်လၢ အဝဲမ့ၢ်လါတကပၤမ့ၢ်နီၤ လၢကီၢ်လၢပၤန့ၣ် ဒီးတၢ်ကစီၣ်လၢအဂၤတခါန့ၣ် အဲၣ်ဒိးတဲဒၣ်ဘၣ် တၢ်မ့ၢ်ယတတဲလၢအဂ့ၢ်ဒံးဘၣ်မ့ၢ်နီၤ ခီဖျိတကဲထီၣ်သးဒံးဘၣ် လၢအမ့ၢ်အီၣ်ပၢ်တကပၤန့ၣ် ပတဲဒိဒ်သိး ရခိုင် TNLA နီၤ အဝဲ ပလီၢ်သုး ဒီးရခၢၣ် AA သုး ဒီးအဝဲဒၣ် ကိးကၣ်သုးန့ၣ် အဝဲသ့ၣ်န့ၣ်ဘၣ်တဘၣ်န့ၣ် လါယူၤလံထီၣ်ဒီး အသ့ၣ်ကထံၣ်လိာ်သးဒီး တရူး လၢမ့ၢ်လါ အသ့ၣ်ကလဲၤထံၣ်လိာ်သးတရူးကိးတကိးကျၢၢ်လၢအဝဲဒၣ် အဝဲကဟဲထံၣ်လိာ်သးဘၣ်ဃးလၢတၢ်မၤဝဲတၢ်မုာ်တၢ်ခုၣ်တၢ်ဂ့ၢ်တၢ်ကျိၤန့ၣ် ဘၣ်သ့ၣ်သ့ၣ်ကစးထီၣ်ဝဲသ့ၣ် သနာ်က့ ကွၢ်စးတၢ်ဆၢကတီၢ်အိၣ်ဒံးတလါဒံးအဃိန့ၣ် လၢတၢ်ကစီၣ်တနီၤနီၤဒုန့ၣ် တယာ်ဝဲလၢမ့ၢ်တၢ်ရဲၣ်တၢ်ကျဲၤကကဲထီၣ်တကဲထီၣ်တၢ်အိၣ်သးအဖီခိၣ်တအိၣ်ဒံးမ့ၢ်နီၤ အဃိတၢ်ဒီးပတဲလီၤတံၢ်တသ့ဒံးဘၣ် မ့မ့ၢ်လၢအသ့ၣ်တယာ်ဘၣ်ဒီး လါယူၤလံထီၣ်တသီဒီး လၢလါယူၤလံဟဲဂီၤဘၣ်မ့ၢ်နီၤ တသီဒီး အဝဲ ကလုာ်ဒူၣ်ဖီၣ်စုကဝဲၤလၢအိၣ်လၢလၢအမ့ၢ်အီၣ်ပၢ်တကပၤဒီး ကလံၤထံးတကပၤန့ၣ်ဒီး အဝဲသ့ၣ်က ကလံၤစိး sorry နီၤ ကလံၤစိးတကပၤန့ၣ်ဒီး အဝဲသ့ၣ်ကမၤဝဲတၢ်မုာ်တၢ်ခုၣ်ဒီးသုးမီၤစိရိၤန့ၣ် အလၢ်လၢ်အိၣ်ဝဲဒၣ်မ့ၢ်နီၤ အဃိန့ၣ် အမၤဝဲတၢ်မုာ်တၢ်ခုၣ်မ့ၢ်န့ၢ်ဘၣ်ဖုးသၢပျၢၤန့ၣ်နီၤ အဝဲန့ၣ်လၢပကညီကီၢ်လဲၢ်တကပၤဒီးနးလံဝဲန့ၣ် ပှၤဟဲသဒၢတံၢ်နၤနီၤ သနာ်က့ဒီး PDF သ့ၣ်တဖၣ်ဒီးကဟူးဂဲၤစၢၤဝဲမ့ၢ်နီၤ PDF သ့ၣ်တဖၣ်ဒီးန့ၣ် တတူၢ်လိာ်ဝဲလၢ အဝဲသ့ၣ်ကမၤဝဲတၢ်မုာ်တၢ်ခုၣ်ဒီးသုးမီၤစိရိၤဘၣ်ဒ်န့ၣ် အိၣ်ဒုးအိၣ်ဝဲစ့ၢ်ကီးမ့ၢ်နီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်အီၤဒ်န့ၣ် ကလဲၤသးလၢခံတပတီၢ်ဒီပုၢ်ဒီဝဲၢ်မ့ၢ်နီၤ တၢ်လၢယဟဲပာ်ဖျါတနံၤညါဒီး တၢ်ဂ့ၢ်တၢ်ကျိၤသ့ၣ်တဖၣ် သုနုာ်လီၤကွၢ်ဝဲတၢ်ကစီၣ်ဝဲၤကျိၤဒ်အမ့ၢ်ဝဲဒၣ် သးလွံၢ်တၢ်သးလ့ခါ ခ့သ့ၣ်မ့ၢ်ဂ့ၤသ့ၣ်တဖၣ်န့ၣ် ဘၣ်တၢ်ကွဲးလီၤဝဲဖျါဖဲန့ၣ် လၢယတၢ်ကျိၤထံအဖီခိၣ်န့ၣ် မ့ၢ်တလၢတပှဲၤ မ့ၢ်တလၢတပှဲၤဘၣ်ဒီး ဃ့ကညးဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ဟါလၢကိးဂၤဒဲး အိၣ်ဆူၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ နံၤလၢဟါလၢကိးဂၤဒဲးမ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုး